ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် ပှၤနီၣ်ကါဖိအတံၤတ့ၢ်ထ့ အတၢ်လဲၤခီဖျိ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဆၢကတီၢ် ဘၣ်ဝဲဒၣ်လၢမုၢ်နၤခီ 9 နၣ်ရံၣ်တခီလံ. တၢ်တနၤန့ၣ် မူခိၣ်စူၤညါန့ၣ်, မူခိၣ်စူၤလၢတကၠီၣ်မဲာ်တကၠီၣ်နါဘၣ်ဒီး စူၤညါန့ၣ် စူၤလၢအသ့ကၤန့ၣ်လီၤ. လၢမူခိၣ်စူၤထံကျါ လၢကျဲမုၢ်ပူၤန့ၣ် ကါမ့ၣ်အူကပီၤကၠိတခိၣ်, ကါတခိၣ်အံၤန့ၣ် အမ့ၢ် taxi ကါတခိၣ်န့ၣ်လီၤ. ကါတခိၣ်အံၤ လဲၤတၢ်လၢမူခိၣ်စူၤအကျါန့ၣ်လီၤ. ခီဖျိလၢ 9 နၣ်ရံၣ်တခီ ဘူးထီၣ်လၢအနၣ်ရံၣ် 10 လံအဃိသတးန့ၣ် ကါလ့ၣ်ထီၣ်လ့ၣ်လိၤတအိၣ်အါအါလၢၤဘၣ်. လၢကါကျဲမုၢ်အဖီခိၣ်န့ၣ် အိၣ်တီၢ်ဂ့ၤဝဲဒၣ်ထဲ ကါ taxi တခိၣ်အံၤန့ၣ်လီၤ. မ့မ့ၢ်အဘူးဒီးခူဒီးဝ့ၢ်ဟီဒုန့ၣ် မ့မ့ၢ် 9 နၣ်ရံၣ်ဘျဲၣ် နၣ်ရံၣ် 10 တၢ်ဆၢကတီၢ်ကကါအံၤန့ၣ် ပှၤတမံတဂဲၤဒံးဘၣ်. ကါသ့ၣ် ဆိုင်ကယ်သ့ၣ် စဲးကါသ့ၣ် ပှၤလ့ၣ်ထီၣ်လ့ၣ်လိၤသ့ၣ် အိၣ်ဒီဒူၣ်ဒီးယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢ taxi ကါတခိၣ်အံၤ လဲၤဆှၢပှၤကညီအံၤဘျီဒုန့ၣ် အဟးက့ၤကဒါက့ၤ, ဘၣ်လၢဟးက့ၤကဒါအံၤတကပၤယၤဒီးနီၤ. လၢအဟးက့ၤက့ၤတကပၤန့ၣ် လၢကါတခိၣ်အံၤပူၤန့ၣ် ပှၤတအိၣ်နီတဂၤဘၣ်. ခီပညီန့ၣ် အတန့ၢ်ပှၤကညီနီတဂၤလၢၤဘၣ်ယၤဒီး taxi ကါ ပှၤနီၣ် taxi ကါကစၢ်န့ၣ်န့ၣ် အီၤနၤအံၤသ့ၣ်န့ၣ် အပာ်လီၤသးလၢ အတတီလီၤပှၤကညီနီတဂၤလၢၤဘၣ်. ဘၣ်မနုၤဃိလဲၣ် ဒီးမူခိၣ်စူၤမူခိၣ်လီၤဒီးတၢ်ကၠီၣ်တၢ်အုၣ်ယါအံၤ အတတီ customer လၢၤဘၣ်ယၤဒီးနီၤ. ဒီးကျဲအပိၢ်စၢ်အဆ့ၣ်န့ၣ်မၤသးကကါအံၤနၤအံၤသ့ၣ်န့ၣ် ပှၤကအိၣ်ခိးဒီးကါ ပှၤကအိၣ်ခိးတြီကါသ့ၣ်အီၤဒီး တမ့ၢ်လၢကအိၣ်က့ဘၣ်. အဃိသတးန့ၣ် ကါ taxi ဖိတခိၣ်အံၤန့ၣ် လဲၤတၢ်လၢတၢ်စူၤကျါ မၢ်မၢ်ဖိဒီးဂၢၢ်ဂၢၢ်ဖိန့ၣ်လီၤ. ပှၤနီၣ်ကါကစၢ်တဂၤအံၤန့ၣ် အိးထီၣ်တဘျုးညွဲးညွဲးညွဲးဒီး ထူဖှဲးလီၤတဘျုးထံလၢတဘျုးအဒၢပူၤဘျီဒုန့ၣ် တဘျုးထံပူၤဘျီဒုန့ၣ် ကလၢထီၣ်ဒီးမိၤထူကုာ်လီၤဒုန့ၣ် နီၣ်ကါတခီခီ ကလၢထီၣ်တၢ်မံစ့ၤဒီး ထံးထီၣ်လဲၣ်မ့ၢ်ဘျီဒုန့ၣ် ကါကစၢ်တဂၤအံၤ အီၣ်တဘျုးဝံၤဘျီဒုန့ၣ် ဘျးအိၣ်ထီၣ်ကဒီးမိၤထူန့ၣ်လီၤ. ကါကစၢ်တဂၤအံၤန့ၣ် နီၣ်ဝဲဒၣ်ကါမၢ်မၢ်ဖိဒီး ကသါတဖိလီၤ စွံးမးစွံးန့ၣ်လီၤ. ဘၣ်မနုၤဃိလဲၣ် လၢအကါအမဲာ်ကလၤအမဲာ်ညါန့ၣ် လၢအကါအမ့ၣ်အူအဖီလာ်န့ၣ် မူခိၣ်စူၤထံသ့ၣ်တဖၣ်န့ၣ် ဟဲလီၤညါန့ၣ် တတိၢ်တိၢ်န့ၣ်တပြံဘၣ် တဲဝဲဒၣ်. မူခိၣ်စူၤညါန့ၣ် တနၤညါအံၤ စူၤမးန့ၣ် တမ့ၢ်စူၤယိယိဘၣ်. မူခိၣ်စူၤတၢ်အံၤန့ၣ် ဟဲဃုာ်ဒီးကလံၤကလီန့ၣ်လီၤ. လီဝါဒ့အီၤဒီးကပီၤပၠးမျးမျး အဃိသတးဒီးပှၤနီၣ်ကါဖိတဂၤအံၤန့ၣ် ပှၤနီၣ်ကါဖိအမံၤလၢ အတံၤတ့ၢ်ထ့တဂၤအံၤန့ၣ် ကသါတဖိလီၤဝံၤ ကသါတဖိလီၤက့ၤဘျီဒုန့ၣ် ဖၢထီၣ်ဝဲဒၣ်အမိၤထူတဖၢဝံၤတဖၢန့ၣ်လီၤ. အတံၤတ့ၢ်ထ့န့ၣ် အဝဲနီၣ်ကါတခီခီ ဖၢထီၣ်မိၤထူတခီခီ ကသါတဖိလီၤတခီခီဘျီဒုန့ၣ် အနီၣ်ထီၣ်ဘၣ်က့ၤ အထံၣ်တမှံထီၣ် အဖိအမါမဲာ်က့ၤနီၤ. တံၤတ့ၢ်ထ့န့ၣ် အဖိအိၣ်ခံဂၤလံ, ပိာ်မုၣ်တဂၤ ပိာ်ခွါတဂၤ. ဒီးတံၤတ့ၢ်ထ့န့ၣ် အလုၢ်ဒုးအီၣ်အသးသမူ, အလုၢ်ဒုးအီၣ်အဖိအမါ, ဒီးတၢ်နီၣ်အီၣ် taxi ကါတခါအံၤလီၤ. တၢ်မၤအိၣ်တၢ်ဝဲအံၤလီၤ. အီၤန့ၣ် အနီၣ်အီၣ်ကါလၢအဖိသၣ်ခွါလံၤလံၤလီၤ. လၢအတန့ၢ်ဒီးအမါဒံးဘၣ်ခါန့ၣ်လံ, တံၤတ့ၢ်ထ့န့ၣ် နီၣ်အီၣ် taxi ယါဒီးနီၤ. သနာ်က့သ့ၣ်န့ၣ် တၢ်ဆီတလဲထီၣ်သး ကယီကယီကယီဒီးအကါနၤအံၤသ့ၣ်န့ၣ် ဆီတလဲထီၣ်သးဒီး တုၤလီၤဝဲဒၣ်လၢစိၤဆၢကတီၢ် လၢအခ့ အစိၤဆၢကတီၢ်ခါအံၤယါဒီးနီၤ. အတံၤတ့ၢ်ထ့အဖိမုၣ်လၢအဒိၣ်တဂၤန့ၣ်န့ၣ် အိၣ်လၢသးနံၣ် 15 နံၣ်လံ. မ့မ့ၢ်လၢအပိာ်ခွါဖိတဂၤအံၤဟီဒုန့ၣ် အဆံးတဂၤဟီဒုန့ၣ် အသးနံၣ်အိၣ်ဝဲဒၣ် 12 နံၣ်န့ၣ်လီၤ. အတံၤတ့ၢ်ထ့န့ၣ် မ့ၢ်ပှၤတဂၤလၢ အဲၣ်ဒံၣ်အဲၣ်ဖိ အဲၣ်ဖိအဲၣ်မါတပှၢ်လီၤ. တဲဝဲဒၣ်တံတ့ၢ်ထ့န့ၣ် ခီဖျိလၢအဲၣ်အဖိမါဒိၣ်တလၢအဃိသတးန့ၣ် အနီၢ်ကါမ့ၢ်န့ၢ်စ့သ့ၣ်န့ၣ် နၤအံၤသ့ၣ်န့ၣ် အဝဲ က့ၤဟ့ၣ်လီၤအဖိမါခဲလၢာ်လီၤ. တပာ်ခူသူၣ်ဃာ်နီတဘးဘၣ်. မ့မ့ၢ်ပှၤနီၢ်ကါတဲစံဖိဒ်သိးဒီး အီၤသ့ၣ်တဖၣ်န့ၣ် မ့မ့ၢ်ပှၤဟီဒုန့ၣ် ပှၤမ့ၢ်န့ၢ်စ့န့ၣ် အဝဲချံးခူသူၣ်လၢပှၤယီၢ်ဒ့လိာ်မ့ၢ် အတကလးဖိဧါ ခံကလးဖိသ့ၣ်ဧါ န့ၣ်ယါဒီးနီၤ မ့ၢ်ဘျီဒုန့ၣ် ပှၤ မၤမနုၤလဲၣ် ထမင်းစားခေါင်း တၢ်အီၣ်မ့ၤဝံၣ်ယါဒီးနီၤ မၤဝံၣ်ထီၣ်ကိာ်ပူၤဧါ မ့ၢ်မနုၤဒ်လဲၣ်ယါဒီးနီၤ တချုးလၢက့ၤတုၤလၢဖိမါအိၣ်ဒံးဘၣ်န့ၣ်မ့ၢ်နီၤ သနာ်က့သ့ၣ်န့ၣ် မ့မ့ၢ်လၢအတံတ့ၢ်ထ့န့ၣ် တဲဝဲဒၣ် တမၤဒ်န့ၣ်နီတဘျီဘၣ်. အမ့ၢ်န့ၢ်စ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့သ့ၣ်န့ၣ် အက့ၤဟ့ၣ်လီၤ အဖိအမါခဲလၢာ်လီၤ. အမ့ၢ်ဘၣ်သးအီၣ်တၢ် မ့ၢ်ဘၣ်သးပှ့ၤတၢ်တခါတခါ တၢ်လိၣ်အရ့ဒိၣ်မ့ၢ်အိၣ်မးဒီး ဃ့က့ၤစ့လၢအမါအိၣ်န့ၣ်လီၤ. အဃိသတးဒီး အတံတ့ၢ်ထ့န့ၣ် အသကိးသ့ၣ်တဲအီၤမး အသကိးသ့ၣ်လီၤလ့အီၤ အသကိးသ့ၣ်ပတြၢၤအီၤလၢ ဖးအီပီမးနီၤ ဖးအီပီ ဖးငီငး ဖးယိဖးတီလၢတပှဲၤထီၣ်တၢ်ပူၤဘၣ်ယါဒီးနီၤ အသကိးသ့ၣ်တဲအီၤ လၢနဖိသၣ်ခွါတုၤလၢနန့ၢ်နဖိနမါခါအံၤ နတပလၢၢ်ဘၣ်ဟီၣ်ခိၣ်အတၢ်ထူးတၢ်တီၤ ဟီၣ်ခိၣ်အစံစ့ၣ်သ့ၣ် ကၢ်သိးပဝဲဒၣ်ဘၣ်ယါဒီးနီၤ ပဝဲဒၣ်န့ၣ်ကဲအံၤ ပနီၢ်ကါ ဟါလီၤခီန့ၣ် ပပာ်ဖှိၣ်ထီၣ်လီၤပသး ပလဲၤပှ့ၤအီၣ် ပမၤဝံၣ်ထီၣ်ကိာ်ပူၤ ပဒိးန့ၢ်ဘၣ် ပပလၢၢ်ဘၣ် ဟီၣ်ခိၣ်အတၢ်မုာ်တၢ်ခုၣ်ယါဒီးနီၤ ဟီၣ်ခိၣ်အတၢ်ထူးတၢ်တီၤယါဒီး မ့မ့ၢ်နၤဟီဒုန့ၣ် နယိနတီဧါနီၤ ပှၤအီပီပှၤငီငး ပှၤယိပှၤတီလၢတပှဲၤထီၣ်ပူၤဘၣ် အသမူသကိးသ့ၣ်န့ၣ် အတၢ်တဲလီၤလ့အီၤသ့ၣ်မ့ၢ်က့ တၢ်တဲကလိၣ်အီၤ တဲလိာ်ကွဲအီၤ တဲနီၢ်ကီၢ်သ့ၣ်အီၤဒီး မ့ၢ်က့နီၤ ဘၣ်ဆၣ်သနာ်က့ တဲဝဲဒၣ်တံတ့ၢ်ထ့န့ၣ်နီၤ ထ့တ့ၢ်ဟီ တ့ၢ်ထ့ဧါ sorry နီၤ ယကိးဒၣ်မ့ၢ်ကမၣ်ဒီး တံတ့ၢ်ထ့န့ၣ်ယါဒီးနီၤ အတတဲဆၢတဲအါက့ၤအသမူသကိးတၢ်နီတမံၤဘၣ် အသကိးမ့ၢ်တဲအီၤနၤအံၤသ့ၣ်န့ၣ် အဝဲနံၤမိၢ်လ့ၤလ့ၤမိၢ်လ့ၤလ့ၤလီၤ တတဲအါတဲစှၤအသမူသကိးတၢ်နီတမံၤက့ဘၣ် အသမူသကိးန့ၣ် အတၢ်လွၢ်အီၤလၢာ်လံ ဘၣ်မနုၤဃိလဲၣ် အသကိးသ့ၣ်ကိးဘၣ်အီၤဘျဲၣ်လံ ပှၤသ့ၣ်ညါအဂ့ၢ်လၢာ်လံမးနီၤ တံတ့ၢ်ထ့န့ၣ်န့ၣ် မ့ၢ်ပှၤတဂၤလၢအိၣ်ဒၣ်အ့ၣ်ဆ့ဆ့ခုၣ်ခုၣ်ယုၢ်ယုၢ် အမဲာ်သၣ်န့ၣ်မၤသးနံၤကမှံကမှံနီၤ မ့ၢ်ပှၤတဂၤလၢအဲၣ်ဖိမါ တကးဒံးဘၣ်န့ၣ် တံတ့ၢ်ထ့န့ၣ် မ့ၢ်ပှၤတဂၤလၢမၤဘူၣ်မၤဘါတၢ်ဆူၣ် ထီၣ်ဖၠၣ်အီၤဒီးဆူၣ်က့ မ့ၢ်ပှၤလၢအဲၣ်ဘူၣ်အဲၣ်ဘါတဂၤန့ၣ်လီၤ. မ့မ့ၢ်ခါအံၤန့ၣ် အတံတ့ၢ်ထ့ အဝဲလဲၤဆှၢ customer ဘျီဒုန့ၣ် အဟးက့ၤလၢကျဲဘၣ်ဖၢဒံးလီၤယၤဒီးနီၤ အဟးက့ၤလၢကျဲန့ၣ်နီၤ မူခိၣ်စူၤလီၤ ဒီးလီဝၢ်ဒ့အီၤဒီးကပီၤ ဒီးကလံၤအီၤဒီးဟဲ သနာ်က့သ့ၣ်န့ၣ် တံတ့ၢ်ထ့န့ၣ် ဖီၣ်ဝဲဒၣ်အကါစံယၤဒဲး အကါနီၣ်ဝ့ၤဒီး နီၣ်ဝဲဒၣ်အကါ taxi တခိၣ်အံၤလၢ ဂၢၢ်ဂၢၢ်ပူၤန့ၣ်လီၤ. ဖဲန့ၣ်နီၤ တဲဝဲဒၣ်အိၣ်ဒီးကျဲက့ၣ်နၢၣ်ဖိတတီၤ ခူဝ့ၢ်အမံၤဒုးယတကိးထီၣ်လၢၤဘၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ ဖဲန့ၣ်အိၣ်ဒီးကျဲအက့ၣ်တတီၤဘျီဒုန့ၣ် ကျဲက့ၣ်တတီၤန့ၣ် အမံၤဒိၣ်ယဲနီၤ ကျဲက့ၣ်တတီၤန့ၣ် ပှၤနီၣ်ကါဖိ ပှၤနီၣ် taxi ဖိကိးဂၤဒဲးဃၣ်ဃၣ်န့ၣ် အဝဲသ့ၣ် မ့ၢ်တုၤဝဲကျဲက့ၣ်နၢၣ်တလိၣ်န့ၣ်န့ၣ် အဝဲသ့ၣ်ဘၣ်ယိၣ်တၢ်ဒီး ပျံၤတၢ်ဒိၣ်မးန့ၣ်လီၤ. ဘၣ်မနုၤဃိလဲၣ် ကျဲက့ၣ်နၢၣ်တတီၤန့ၣ် အမံၤဒိၣ်န့ၣ်န့ၣ် ကါအီၤဒီးလီၤတကျၢၢ် ဆိုင်ကယ်အီၤဒီးလီၤတကျၢၢ် ကါဖးဒိၣ်အီၤဒီးလီၤတကျၢၢ်မးနီၤ မ့ၢ်ဘၣ်တဲန့ၣ် စးထီၣ်ဖဲပှၤတ့ဂ့ၤထီၣ်က့ၤကျဲဝံၤ ပှၤထဲလဲၣ်ထီၣ်ဝံၤအလီၢ်ခံန့ၣ် ကါတကျၢၢ်အါထီၣ်ဟီ accident သ့ၣ်ကဲထီၣ်တလီၢ်လီၢ်လီၤ အါထီၣ်မးအါထီၣ်လီၤ. မ့မ့ၢ်ပူၤကွံာ်လၢညါခါန့ၣ် တဲဒၣ်ကါဘၣ်ပလဲၤလိာ်သး ပှၤတဃဲးမးနီၤ ဖဲကျဲက့ၣ်နၢၣ်န့ၣ်န့ၣ် ကါခံခိၣ်န့ၣ် ပီတြီၢ်မးလီၤ. အန့ၣ်မးန့ၣ် ဘၣ်စံၣ်လီၤလၢတၢ်ဖီလာ်တဂၤမးနီၤ တုၤလၢပှၤထဲလဲၣ်ထီၣ် ပှၤကွၢ်လဲၣ်ထီၣ်အံၤကျဲ ပှၤမၤဂ့ၤထီၣ်အံၤကျဲလီၤဒီး ကျဲန့ၣ်လ့လိာ်န့ၢ်လၢ ကါလ့လိာ်န့ၢ်လၢသၢခိၣ်ညါမးနီၤ. ကျဲတဘိန့ၣ်အမံၤဒုး အိၣ်ဝဲဒၣ်လၢ နေပြည်တော် တပၤယါဒီးနီၤ လၢကျဲလၢန့ၣ်တကပၤယါဒီး ခူဝ့ၢ်မံၤဒုး ယတတဲဘၣ်နၤအံၤသ့ၣ် ယကိးထီၣ်ပၠးမးနီၤ. မ့ၢ်လၢန့ၣ်တကပၤယါဒီးနီၤ ကျဲတဘိန့ၣ် အမံၤဒိၣ်က့ ဆိကမိၣ်ဒီပုၢ်ဝဲၢ်တနီၤဒုးနသုကနၢ်ဟူဘၣ်က့လီၤနီၤ. ပှၤလၢလ့ၣ်ထီၣ်လ့ၣ်လိၤညီနုၢ်ဘၣ် ပှၤလၢလဲၤဟးလိာ်ကွဲက့ၤဟးလိာ်ကွဲဘၣ်သ့ၣ်တဖၣ်န့ၣ်မးနီၤ. တဲဒၣ်ဖါတံၢ်တ့ၢ်ထ့န့ၣ် အဟဲက့ၤတုၤဝဲဒၣ်ဖဲ ကျဲက့ၣ်နၢၣ်လၢကါလီၤတကျၢၢ်အါအါ ကျဲက့ၣ်နၢၣ်တနၢၣ်လၢ အမံၤဒိၣ်တတီၤလံနီၤ. အဝဲကွံာ်လီၤအကါခိၣ်န့ၣ်နီၤ, ကွံာ်လီၤဝဲဒၣ်ရံကလးလီၤဒုန့ၣ်နီၤ, အတံၤတ့ၢ်ထ့န့ၣ် အပလီၢ်သးဆၢပ့ၤကလး လၢတၢ်ပလီၢ်ပဒီပူၤ ဘျီဒုန့ၣ် ကျဲသ့ၣ်တဖၣ်အံၤန့ၣ် အတံၤတ့ၢ်ထ့နီၤဘၣ်ဝဲဒၣ်ဘျဲလံ, နီၤဘၣ်ဝဲဒၣ်လၢအဖိသၣ်ခွါခါလၢကျဲတဂ့ၤဘၣ်ခါလံနီၤ. အခါအံၤကဲထီၣ် highway ကျဲဖးဒိၣ်ယၤဒီးနီၤ အိၣ်ပၠးဒီးအဒူၣ်သ့ၣ်ခဲလၢာ်လီၤ. သနာ်က့သ့ၣ်န့ၣ် အဒူၣ်န့ၣ် လီၤပှံၢ်လီၤပှီၢ်လၢာ်လံနီၤ. ခီဖျိလၢကါတကျၢၢ်အါ ကါဘျၢၣ်အါအဃိသတးန့ၣ် ကျဲအဒူၣ်နၤအံၤသ့ၣ်န့ၣ် တအိၣ်ဒ်သိးဒီးအပူၤကွံာ်လၢၤဘၣ်ယၤဒီးနီၤ. အတံၤတ့ၢ်ထ့န့ၣ် တဲဝဲဒၣ် ဖဲလၢအက့ၢ်လီၤကျဲဆၢကတီၢ်န့ၣ် အဝဲပလီၢ်သးဆၢပ့ၤကလး လီၤဒု တုၤလၢထလၢထီၣ်က့ၤကျဲက့ၣ်တခါအံၤလီၤဒုန့ၣ် တံၤတ့ၢ်ထ့န့ၣ် အဝဲပကတဲယၤလဲၣ်နီၤ အသးခုလီၤက့ၤညီက့ၤ အါတက့ၢ်ပှၤနီၣ်ကါသရၣ်မ့ၢ်နီၤ ပှၤလၢအနီၣ်ညီနုၢ်ကါသ့ၣ်တဖၣ်နီၤ ပှၤနီၣ်ကါဘျဲၣ်လၢဖုတက့ၤစိၤ မနုၤဒုစိၤနၤအံၤသ့ၣ်န့ၣ် မ့ၢ်တုၤဖဲကျဲတဘိန့ၣ်န့ၣ် ပှၤသူၣ်တကဲၤသးတကဲၤကိးဂၤဒဲးလီၤ. တုၤလၢတံၤတ့ၢ်ထ့ထလၢထီၣ်ကျဲက့ၣ်နၢၣ်တတီၤအံၤဘျီဒုန့ၣ် တံၤတ့ၢ်ထ့န့ၣ် ကသါတဖိလီၤဒီး ဟူးလီၤဒုဒီး တံၤတ့ၢ်ထ့န့ၣ် အဝဲယဲၤဒီးတဘျုးညဲညဲညဲယၤဒီး ခီပညီန့ၣ် တံၤတ့ၢ်ထ့န့ၣ် လၢသးပူၤန့ၣ် ဆိကမိၣ်ထီၣ်ဝဲဒၣ်လၢ ပူၤဖျဲးကွံာ်တၢ်ဘၣ်ယိၣ်အလီၢ်လံယၤဒီးနီၤ. အဃိသတးန့ၣ် တံၤတ့ၢ်ထ့န့ၣ် တဘျီညါအံၤဒု အဘၢမ့ၢ်စဲးနီၣ်ထီၣ်ဝဲဒၣ်တခီနၣ်ရံၣ်န့ၣ် ကက့ၤတုၤလၢဝ့ၢ်ပူၤလီၤယၤဒီး သနာ်က့သ့ၣ်န့ၣ် တံၤတ့ၢ်ထ့စဲးနီၣ်ကဒီး ကအိၣ် 5 မံးနံးသ့ၣ်တပဲၢ်ပၢ်န့ၣ်ဘျီဒုန့ၣ် လၢအကါမဲာ်ကလၤမဲာ်ညါ လၢအကါမ့ၣ်အူတၢ်ကပီၤဖီလာ် လၢမူခိၣ်စူၤထံသ့ၣ်တဖၣ်အကျါန့ၣ်နီၤ တံၤတ့ၢ်ထ့ ထံၣ်လၢပှၤပိာ်မုၣ်ခံဂၤသၢဂၤနၤ. ပှၤပိာ်မုၣ်ခံဂၤသၢဂၤအံၤန့ၣ် တဲဝဲဒၣ်ကျၢၢ်ဃာ်ဒီးခိၣ်မီၤဂၤဘ့ၣ်ဂၤဘ့ၣ်, မ့ၢ်ဝံၤလီၤဒုန့ၣ် လၢအစုလိၤန့ၣ် ကၠီၤဃာ်ဝဲဒၣ်ဒီးတဲာ်ဒီးတၢ်ဘံၣ်ဒီးတၢ်ဘိၣ်ဒီးထၢၣ်ဒီးမီၤအၢ လီၤကစိၣ်လီၤကစဲးကယၢ်ပာ်နီၤ. အဝဲန့ၣ်ဟီဒုန့ၣ် တမ့ၢ်လၢကျဲက့ၣ်နၢၣ်ဖဲတၢ်ဘၣ်ယိၣ်အလီၢ်တၢ်လီၤပျံၤအလီၢ်ဖဲ ကါတကျၢၢ်အါအါတတီၤန့ၣ်တမ့ၢ်ဘၣ်နီၤ. အဝဲထလၢထီၣ် 5 မံးနံးလံယၤဒီးနီၤ. တၢ် 5 မံးနံးအဘၢၣ်စၢၤန့ၣ် ကါတခိၣ်လဲၤတၢ်မ့ၢ်ဂ့ၤ, ဆိုင်ကယ်တခိၣ်အတၢ်လဲၤမ့ၢ်ဂ့ၤန့ၣ် ဖျိဖးယံာ်လံယၤဒီးနီၤ. နမ့ၢ်ဟးတခီဒီး 5 မံးနံးဒုကတုၤ တစဲးဖိလီၤနီၤ. သနာ်က့သ့ၣ်န့ၣ် ပမ့ၢ်ကွၢ်လၢကါအစ့ၣ်ကါအတၢ်လဲၤဒု ဖျိဖးယံာ်လံနီၤ. အဃိသတးဒီး တုၤလၢတံၤထ့တ့ၢ် ထံၣ်တၢ်ပိာ်မုၣ်သၢဂၤ ဒီးတၢ်ဘံၣ်တၢ်ဘိၣ်ဒီးခိၣ်မီၤဂၤဘ့ၣ်ဂၤဘ့ၣ် အတၢ်အိၣ်ခိးတြီကါမ့ၢ်နီၤ. တၢ်ပိာ်မုၣ်သၢဂၤအံၤန့ၣ် အိၣ်လၢအယံၤန့ၣ် လၢမ့ၣ်အူကပီၤကၠိန့ၣ်ယၤဒီးနီၤ. အဝဲသ့ၣ်န့ၣ် လီၤဂာ်ကၢ်သိးဒီးဘၣ်တၢ်ကီတၢ်ခဲလီၤဒုန့ၣ် ယိၤထီၣ်စုမ့ၢ်နီၤ, ယိၤဃီၤစုလၢကျဲမုၢ်ပူၤဘျီဒုန့ၣ် ကိးအိၣ်ပတုာ်ကါယၤဒီး အမဲာ်အနါသ့ၣ်န့ၣ်အံၤ ကါဟဲလံနီၤ လၢတၢ်သူၣ်ခုသးခုပူၤန့ၣ် ကရီဝါကါညါန့ၣ်နီၤ ယိၤဃီၤအစုညါန့ၣ် သၢဂၤလၢာ်လီၤယၤဒီးနီၤ ကိးပတုာ်ဝဲအကါန့ၣ် အန့ၣ်မးန့ၣ် အကါန့ၣ် တမ့ၢ်လၢဟဲတုၤဘူးလီၤလၢ ပိာ်မုၣ်သၢဂၤအံၤအိၣ်ဒံးဘၣ်နီၤ အဝဲထံၣ်ကၠိန့ၣ် တၢ်ဝါဃီၤစုလံ ဒီးတံၤထ့တ့ၢ်န့ၣ်နီၤ အဝဲအသးချံၣ်လီၤညီဟူးယဲၢ်နၤ ဒီးကလဲၤဟီလဲၣ် လၢကျဲဘၢၣ်စၢၤအံၤမ့ၢ်နီၤ ဒီးအဘူးလီၤဒု ဘူးလီၤဒီးဝ့ၢ်လံက့ သနာ်က့သ့ၣ်န့ၣ် နဘၣ်နီၣ်ဒံး အမံးနံး 20 သ့ၣ်ဧါ 20 ဘျဲၣ်သ့ၣ် ပဲာ်ပၢ်န့ၣ်ဒံးယၤဒီး အဘၢၣ်စၢၤဒုအိၣ်တမီၢ်န့ၣ်ဒံး ဒီးတၢ်ပိာ်မုၣ်သၢဂၤအံၤ ကလဲၤဟီလဲၣ်နီၤ အဝဲလၢမူခိၣ်စူၤမူခိၣ်လီၤဒီးတၢ်ခံးတၢ်နၤအကျါအံၤ မ့မ့ၢ်ပှၤခူပှၤကညီက့ဧါယၤဒီး ကိးပတုာ်ယကါအံၤ ဒီးကွၢ်ဒီးလၢအဝဲသ့ၣ်ပူၣ်ဟီဒုန့ၣ် ဒီးတၢ်ဘံၣ်ဒီးတၢ်ဘိၣ်ဒီးခိၣ်မီၤဒီး ကွၢ်ဒုကဘၣ်တၢ်ကီတၢ်ခဲဖးဒိၣ်လၢတၢ်စူၤတၢ်လီၤကျါအံၤမ့ၢ်နီၤ လၢမုၢ်နၤတၢ်ခံး အဆၢကတီၢ်လၢကါလ့ၣ်လိၤတအိၣ်အါလၢၤဘၣ်ဆၢကတီၢ်ကါအံၤဒု အဝဲသ့ၣ်ဒုကလိၣ်ဘၣ်တၢ်မၤစၢၤတပှၢ်ယ့ၢ်လီၤယၤဒီး ဘၣ်မနုၤဃိလဲၣ် တံၤထ့တ့ၢ်န့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါနီၤ မ့ၢ်ပှၤတဂၤလၢ အသူၣ်အိၣ်သးအိၣ်မၤစၢၤတၢ် ဒီးအဲၣ်ဘူၣ်အဲၣ်ဘါက့ၤအဃိသတးန့ၣ် အဝဲ ထံၣ်ပိာ်မုၣ်သၢဂၤဘၣ်ကီဘၣ်ခဲလၢမူခိၣ်စူၤကျါနီၤ လၢကလံၤကျါကလီကျါဒ်အံၤဘျီဒုန့ၣ် ဒိသူၣ်ဒိသးဒီးအသးကညီၤဘၣ်ဝဲဒၣ်က့ၤ တုၤလၢတံၤတ့ၢ်ထ့အကါလဲၤဘူးလီၤဒီး ပိာ်မုၣ်သၢဂၤအံၤအိၣ်ဘျီဒုန့ၣ် တၢ်လီၢ်ဃၢၤပိာ်မုၣ်လၢဝဲတဂၤန့ၣ် အဒၢပၠးနီၢ်ဆါနီၤ အဖၢန့ၣ်လီၤဂာ်ကၢ်သိးဒီး ပှၤကအိၣ်ဖျဲၣ်ဘူးထီၣ်လံ အလါဘၣ်ထီၣ်လံက့ၤယၤဒီးနီၤ အဖၢန့ၣ်ဖျိးကတိၤထီၣ်ဖးဒိၣ်ညါလံဒီး ဒ်သိးဒီးတံၤတ့ၢ်ထ့ဆိကမိၣ်ဝဲဒၣ်န့ၣ် မ့ၢ်ကဲဃဲၤန့ၣ်လီၤ. ဖဲန့ၣ်ဒီးမူခိၣ်စူၤမူခိၣ်လီၤ တံၤတ့ၢ်ထ့န့ၣ် ပာ်လီၤအကါမဲာ်ကလၤစွံကလၤလီၤဒုန့ၣ် တၢ်ပိာ်မုၣ်ဖိသၢဂၤအံၤန့ၣ်နီၤ တၢ်ပိာ်မုၣ်သၢဂၤအံၤန့ၣ် တဲတံၤတ့ၢ်ထ့လၢ ဝံသးစူၤ ကါသရၣ်ဧၢ, မၤစၢၤပှၤနီတထံၣ်, ပကလဲၤလီၤလၢဝ့ၢ်ပူၤမး, ပအိၣ်ခိးတြီကါတဘျုးခိၣ်ညါလံ, ကါတအိၣ်ပတုာ်န့ၢ်ပှၤနီတခိၣ်ဘၣ်, လၢအံၤဧါ, ဒီးပနီတဂၤအံၤ ဟၢဖၢဆါထီၣ်, ဘၣ်ဒီးကအိၣ်ဖျဲၣ်ဘၣ်သးအဖိလံဧါ တဲတဘၣ်ဘၣ်, အလါအီၤဒီးဘၣ်ထီၣ်လံက့, ဒီးမူခိၣ်စူၤမူခိၣ်လီၤကျါအံၤ ပဘၣ်ကီဘၣ်ခဲတပှၢ်လီၤ, ဝံသးစူၤလီၤတံၤဧၢ, မၤစၢၤပှၤနီတထံၣ်မး. ပိာ်မုၣ်သၢဂၤအံၤန့ၣ်နီၤ လၢ မ့မ့ၢ်လၢအခၢၣ်သးတဂၤန့ၣ်ဟီဒုန့ၣ် ဖီၣ်လီၤပၠးဒီး အဟၢဖၢလီၤဒုန့ၣ်နီၤ က့ၤမဲာ်က့ၤနါလီၤဒုန့ၣ် မၤထီၣ်ပၠး ဝံၤထီၣ်ဒၣ်ဒုနီၤ, မ့မ့ၢ်လၢ အတံၤတ့ၢ်ထ့အီၤဒုဒီးကွၢ်အီၤ, ဒီးမ့ၢ်ဝဲက့နီၤ, ဒီးဖၢန့ၣ်ကအိၣ်ဖျဲၣ်လီၤဘၣ်ဒီး တၢ်အံၤဒုသးမ့ၢ်တမၤစၢၤဘၣ်ဒု ကါလၢကဟဲလၢလီၢ်ခံဒု တအိၣ်နီတခိၣ်လၢၤဘၣ်နီၤ, လၢတၢ်ဘၢၣ်စၢၤယကအံၤ မ့မ့ၢ်လၢဝ့ၢ်ပူၤဒု ကါထဲးစံးသ့ၣ်နၤသ့ၣ်ဖဲ အဘူးအဘူးဒုလ့လိာ်ဒီးယၤဒီး သနာ်က့သ့ၣ်မ့ၢ်ကျဲဘၢၣ်တီၤလၢ highway freeway အဖီခိၣ် ကကအံၤဒု ဆၢကတီၢ်ခါအံၤဒု ကါတအိၣ်ကကျီလၢၤဘၣ်. ဘၣ်မနုၤဃိလဲၣ် ဘၣ်ပၠးလၢမူခိၣ်စူၤမူခိၣ်လီၤက့နီၤ, ဘၣ်ပၠးလၢတၢ်အၢတၢ်ခံးယါအံၤ ပှၤတလ့ၣ်ထီၣ်လ့ၣ်လိၤကကျီလၢၤဘၣ်ယၤဒီး ခီဖျိလၢပိာ်မုၣ်သၢဂၤအံၤန့ၣ်နီၤ ဃ့ဝံသးစူၤဒီးဃ့ကညးအတံၤတ့ၢ်ထ့အဃိသတးဒီးနီၤ တံၤတ့ၢ်ထ့နၤအံၤသ့ၣ်မ့ၢ်ပှၤတဂၤလၢ ဒိသူၣ်ဒိသးသ့နီၤ, ကွၢ်တၢ်အိၣ်သးန့ၣ် နတမၤစၢၤဘၣ်ဒု နကမ့ၢ်ပှၤဒ်လဲၣ်တဂၤလဲၣ်ယၤဒီးနီၤ, ပှၤဘၣ်ကီဘၣ်ခဲဒီးဟုးသး ဒီးမူခိၣ်စူၤမူခိၣ်လီၤကျါ နမ့ၢ်တမၤစၢၤဘၣ်လီၤ နပာ်သူၣ်ပာ်သးကဘၣ်ဧါမ့ၢ်ဧါ. အဃိန့ၣ် တံၤတ့ၢ်ထ့နၤအံၤသ့ၣ်န့ၣ် တဆိကမိၣ်ထီထီၣ်တၢ်လၢၤဘၣ်ဘျီဒုဒီး မ့ၢ်ကန့ၣ် ထီၣ်လၢကါပူၤမ့ၢ်ချ့ယၤဒီးနီၤ, တံၤတ့ၢ်ထ့န့ၣ် လဲၤစံၣ်လီၤဘျီဒုန့ၣ် ကၠီၤထီၣ်စၢၤတၢ်ဘံၣ်တၢ်ဘိၣ်ပာ်လၢကါလီၢ်ခံ မ့ၢ်လီၤဒုန့ၣ်နီၤ အိးထီၣ်န့ၢ်ကါပဲတြီသ့ၣ် ဟဲထီၣ်ယၤဒီးနီၤ, တံၤတ့ၢ်ထ့န့ၣ် ခဲထံးခဲဝဲသ့ၣ်ကနၤလီၤယၤဒီး ဖဲန့ၣ် ပိာ်မုၣ်သၢဂၤန့ၣ် ဒိးထီၣ်ဝဲဒၣ်ကါန့ၣ်နီၤ, လၢအမိၢ်ဒၢတဂၤအီၤဒုန့ၣ် ဆ့ၣ်နီၤလၢတၢ်ခၢၣ်သးယၤဒီး လၢပိာ်မုၣ်လၢဝဲခံဂၤအီၤဒုန့ၣ် ဆ့ၣ်နီၤလၢအကပၤ လၢန့ၣ်အစ့ၣ်တဂၤအထွဲတဂၤမ့ၢ်နီၤ. မ့မ့ၢ်လၢအကါမဲာ်ညါ တၢ်ဆ့ၣ်နီၤကပၤအီၤဒုန့ၣ် တၢ်ဒီပုၢ်ဝဲၢ်မုၣ်သၢဂၤ တဟဲဆ့ၣ်နီၤနီတဂၤဘၣ်, အဝဲသ့ၣ်ဆ့ၣ်နီၤလၢကါလီၢ်ခံတကဆိးန့ၣ်မ့ၢ်နီၤ. တုၤလၢပိာ်မုၣ်သၢဂၤအံၤဒိးထီၣ်ကါဝံၤ ဒီးအတံၤတ့ၢ်ထ့နၤအံၤသ့ၣ်န့ၣ်နီၤ ဟဲက့ၤဝဲလီၤလၢကါပူၤဝံၤဘျီဒုန့ၣ် နိထီၣ်စဲးယၤဒီးနီၤ, နိထီၣ်စဲးန့ၣ် အတၢ်သီၣ်ဆံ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  ဆံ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  ဒီးကလဲၤဟီၣ်လဲၣ်ယၤဒီး ဒီးကါတခိၣ်အံၤဒီး ဖဲမုၢ်ကၢၤဒီး အတဘၣ်တၢ်နီတမံၤဒီး မ့ၢ်ဧါနီၤ ယနီၢ်ဒီး လဲၤသးဂ့ၤဂ့ၤဘၣ်ဘၣ်လီၤဒီး အခါအံၤမး ဘၣ်သးကထုးကထီ ဘၣ်သးကတၤထီၣ်ဒ်လဲၣ်နီၤ ကိးကိးကဆဲးဆဲးထီၣ်ဒီးဒ်လဲၣ်ယၤဒီး သနာ်က့သ့ၣ်န့ၣ် အတံၤတ့ၢ်ထ့န့ၣ် နိထီၣ်ကဒီးဝဲဒၣ်တထံၣ်ဒီးဘျီဒုန့ၣ် တၢ်သီၣ်ဆံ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 ယၤဒီးနီၤ တုၤလၢတၢ်န့ၢ်ဆှံလီၤဒုန့ၣ် တဘၣ်တၢ်နီတမံၤဘၣ်နီၤ တၢ်အိၣ်ပတုာ်ဘၣ်ဖုးလၢမူခိၣ်စူၤမူခိၣ်လီၤကျါဒီးတဘျီတခီၣ်ဒုကါ ကိးကိးကဆဲးဆဲးသ့ၣ်ကသ့ဧါသ့နီၤ ပှၤကညီနၤအံၤသ့ၣ်တဘျီတခီၣ် ထုးတလုာ်သ့ၣ်အိၣ် ကိးသ့ၣ်အိၣ်ယဲတမ့ၢ်ဧါနီၤ. ဖဲန့ၣ်နီၤ အတံၤတ့ၢ်ထ့တဂၤ ယီၢ်ထီၣ်ကါလံၤဘၣ်ဒီး နီၢ်ဟးထီၣ်ကွံာ်အကါဖဲန့ၣ်န့ၣ်လီၤ. တုၤလၢတံၤတ့ၢ်ထ့နီၣ်ထီၣ်ကါဘျီဒုန့ၣ် တၢ်ဒီပုၢ်ဝဲၢ်မုၣ်သၢဂၤအံၤန့ၣ် တဲအတံၤတ့ၢ်ထ့လၢ တၢ်ဘျုးဒိၣ်မးလီၤတံၤဧၢ, မ့တမ့ၢ်လၢပထံၣ်ဒီးအတံၤကါဘၣ်ဒု တမ့ၢ်တၢ်ညီညီဖိလၢပဂီၢ်ဘၣ်. ပမ့ၢ်တတိၢ်နီၣ်ဘၣ်ဖုးဒီးအတံၤကါဘၣ်ဒု ဘၣ်ဒီးပဒီပုၢ်ဝဲၢ်မုၣ်သၢဂၤအံၤ ပကဘၣ်အိၣ်လၢမူခိၣ်စူၤထံကျါ ဒီးယနီၢ်နၤအံၤသ့ၣ်န့ၣ် ဒီးပၢဆါထီၣ်ဖဲအံၤဒု တဲမးဆိကမိၣ်မးတဘူၣ်လၢၤဘၣ် အတံၤဧၢယၤဒီးနီၤ, ခီဖျိလၢပတိၢ်နီၣ်ဒီးတံၤကါအဃိသတးန့ၣ် တၢ်ဘျုးတပရံဘၣ်ယၤဒီးနီၤ တၢ်ဘျုးဒိၣ်မးလီၤယၤဒီး မ့မ့ၢ်လၢအတံၤတ့ၢ်ထ့အီၤဒုန့ၣ် နီၢ်ကါတခီခီဒီး ကျ့ၣ်လီၤတၢ်လၢအကါမဲာ်ကလၤ ကွၢ်လီၤတၢ်လၢလီၢ်ခံတခီခီယၤဒီးနီၤ, လီၤဒုန့ၣ် တံၤတ့ၢ်ထ့န့ၣ် တဲဝဲဒၣ်လၢ အၢယၤဒီးနီၤ တၢ်ဖိဒိၣ်မုၣ်သ့ၣ်ဧၢ, တဘၣ်တၢ်နီတမံၤဘၣ်ယၤဒီးနီၤ, အတံၤန့ၣ် အတံၤမ့ၢ်ထံၣ်ပှၤဘၣ်ကီဘၣ်ခဲ တကၠိၣ်ဂ့ၤတကၠိၣ်ဂ့ၤတလိၣ်ဂ့ၤတလိၣ်ဂ့ၤန့ၣ် အတံၤသးအိၣ်မၤစၢၤကိးဂၤဒဲးလီၤယၤဒီးနီၤ, တကးဒံးဘၣ်န့ၣ် အခါအံၤ ဖိဒိၣ်မုၣ်သ့ၣ်န့ၣ် ကဲပၠးပိာ်မုၣ်က့ၤ မ့ၢ်ဘျီဒုန့ၣ် ဖိဒိၣ်မုၣ်လၢဝဲတဂၤဟီဒုန့ၣ် အဟၢဖၢဆါထီၣ်ပၠးက့ၤတမ့ၢ်ဧါ. အဃိသတးဒီး အတံၤတမၤစၢၤဘၣ် အတံၤအိၣ်ကသ့ဧါ အိၣ်ကကဲဧါယၤဒီးနီၤ. တံၤတ့ၢ်ထ့န့ၣ် က့ၤတဲက့ၤ တၢ်ဒီပုၢ်ဝဲၢ်မုၣ်သၢဂၤအံၤဒ်န့ၣ်န့ၣ်လီၤ. တံၤတ့ၢ်ထ့န့ၣ် အဝဲနီၣ်ကါတခီခီဒီး အဆိကမိၣ်ထီၣ်ဝဲဒၣ် တၢ်ဖိဒိၣ်မုၣ်သၢဂၤအံၤ တၢ်ဒီပုၢ်ဝဲၢ်မုၣ်သၢဂၤအံၤ မ့ၢ်အဝဲသ့ၣ်ဟဲတုၤလၢကျဲကပၤတလိၣ်အံၤကကလဲၣ်ဟီလဲၣ်ယၤဒီး အတံၤတ့ၢ်ထ့ အဆိကမိၣ်ထီၣ်ဒ်န့ၣ်ဘျီဒုန့ၣ် အဝဲအဲၣ်ဒိးသ့ၣ်ညါဘျီဒုန့ၣ် အဝဲကးလိာ်ညီက့ၤ တၢ်ဖိဒိၣ်မုၣ်သ့ၣ်ဧၢ, မ့ၢ်နသုဟဲတုၤလၢကျဲကပၤကလဲၣ်ဟီလဲၣ်ယၤဒီးနီၤ လၢမူခိၣ်စူၤမူခိၣ်လီၤလၢတၢ်ခံးတၢ်နၤကျါဆၢကတီၢ်ကါအံၤန့ၣ် မ့ၢ်နသုဟဲတုၤက့ၤကလဲၣ်, မ့ၢ်တၢ်ကဲထီၣ်သးဒီးနသုမနုၤဒုလဲၣ်ယၤဒီး အတံၤတ့ၢ်ထ့န့ၣ် အစးတၢ်နၤအံၤသ့ၣ်န့ၣ် စးဝဲဒၣ်လၢတၢ်ဆိကမိၣ်တအိၣ်နီတမံၤဘၣ် မ့ၢ်နီၤ မ့ၢ်တဲပြူၤဧါ တဲပြဲၢ်ဧါ တံၤတ့ၢ်ထ့န့ၣ် အဝဲတဆိကမိၣ်ယၤန့ၣ်က့ဘၣ်. တၢ်ဒီပုၢ်ဝဲၢ်မုၣ်သၢဂၤအံၤဒီး မ့ၢ်အဟဲဘၣ်ကီဘၣ်ခဲညီဖဲကျဲကပၤအံၤကလဲၣ် မ့ၢ်အဟဲတုၤက့ၤကလဲၣ်ယၤဒီးနီၤ တံၤတ့ၢ်ထ့န့ၣ် ဆိကမိၣ်လၢအတၢ်ပာ်သူၣ်ပာ်သးယိယိဖိဒီး အဝဲစးကွၢ်ဝဲကန့ၣ်လီၤ. တဆိကမိၣ်ဝဲဒၣ်လၢမ့ၢ်တဲပြဲၢ်ဟီဧါ, မ့ၢ်တၢ်ကလၤဟီဧါ, အတၢ်ဆိကမိၣ်ကန့ၣ်နၤအံၤသ့ၣ်န့ၣ် တအိၣ်က့ဘၣ်. မ့မ့ၢ်လၢပိာ်မုၣ်ဖိသၢဂၤအံၤဟီဒုန့ၣ် အတၢ်တဲက့ၤအီၤလၢ မ့ၢ်တံၤ တဟါညါအံၤန့ၣ် ပဟဲဒိးထီၣ်မၤလိၤကါတခိၣ်မး. တၢ်လၢမၤလိၤကါန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, စဲးဖးထီန့ၣ်ဧါနီၤ. မၤလိၤကါန့ၣ် ကသိးကါ bus ကါ ကသိးဒီးပှၤဆှၢပှၤကၠိဖိ ကါတရၢၢ်န့ၣ်မးနီၤ. သနာ်က့သ့ၣ်န့ၣ် မ့မ့ၢ်လၢလၤန့ၣ် အကဲ မၤလိၤကါယါဒီးနီၤ အဝဲသ့ၣ်ကိးဝဲကန့ၣ် ဒီပုၢ်ဝဲၢ်တနီၤလၢ အိၣ်ဘၣ်လၢထံလီၢ်ကီၢ်ပူၤ လ့ၣ်ထီၣ်လ့ၣ်လိၤဘၣ်ဒီး နသုကသ့ၣ်ညါလီၤယါဒီးနီၤ. မၤသး ကါသ့ၣ်တဖၣ်န့ၣ် express ဟီမနုၤလဲၣ်, ကါလၢ VIP သ့ၣ်နၤသ့ၣ်အိၣ်က့မးနီၤ. အကိာ်ပူၤန့ၣ် အိၣ်ဒီး air con ဖိမနုၤဖိ အိၣ်ဒီး အဲချံချံဖိသ့ၣ်နၤသ့ၣ် ကကနးနးက့လီၤမးနီၤ. အဝဲသ့ၣ်ဟဲဒိးကါတခိၣ်န့ၣ်ယါဒီး ပိာ်မုၣ်ဖိသၢဂၤန့ၣ် တဲဘၣ်အတံၤတ့ၢ်ထ့န့ၣ် ဖဲအံၤတုၤဖဲ ကျဲက့ၣ်နၢၣ်တတီၤမး တဲဒၣ် တလၢထီၣ်ကျဲက့ၣ်နၢၣ်ဖဲပထံၣ်လိာ်သးဒီးတံၤန့ၣ် ကါတခိၣ်န့ၣ်န့ၣ် brake ဖျိဧါ မ့ၢ်အ brake ပီၤဟီဧါ, ကါတခိၣ်န့ၣ် လီၤလၢတၢ်ကပၤတစဲးဖိမးတံၤ, လီၤလၢတၢ်ကပၤလီၤဒုန့ၣ် ကါတခိၣ်န့ၣ် စဲးနီဝဲဒၣ်တန့ၢ်ဘၣ် မ့ၢ်ဒ်လဲၣ်ဒ်လဲၣ်ဒု ပတသ့ၣ်ညါက့ဘၣ်. ဖဲန့ၣ်တုၤလၢကါဒ့ခံလီၤ ဒီးအဘျၢၣ်ဘၣ်တၢ်ကပၤဘျီဒုန့ၣ် ပစံၣ်လီၤလၢကါပူၤလီၤမးတံၤ, ပစံၣ်လီၤဘျီဒုန့ၣ် ကါကစၢ်န့ၣ်တဲဝဲဒၣ်လၢ ကါဒုစဲးလဲၤတန့ၢ်လၢၤဘၣ်. ပကဘၣ်အိၣ်ခိးက့ၤလၢ ခဲဂီၤကီးမး, ပှၤမ့ၢ်ဟဲဘှီန့ၢ်ပှၤမးမးနီၤ, ပစဲး phone မ့ၢ်ဝံၤ ပှၤမ့ၢ်ဟဲဘှီန့ၢ်ပှၤမး, ပစဲးလဲၤဒၣ်ကသ့လီၤ. ကါကစၢ်န့ၣ် အတဲပှၤဒ်န့ၣ်, ဒီးပဝဲဒၣ်နၤအံၤသ့ၣ်န့ၣ် ကါတခိၣ်န့ၣ်ပူၤန့ၣ် အိၣ်တီၢ်ဂ့ၤပသၢဂၤလီၤ. တၢ်ပှၤစံၣ်လီၤဂ့ၤလၢတၢ်ဘၢၣ်စၢၤ, တၢ်ဘၢၣ်စၢၤန့ၣ် သဝီအိၣ်တဘျုးဖျၢၣ်ညါက့နီၤ, တချုးတုၤလၢန့ၣ်ပၠံၤဒီးဘၣ်န့ၣ် သဝီအိၣ်ခံဖျၢၣ်သၢဖျၢၣ်က့ယၤဒီး အဲၣ်ဒိးတဲဝဲဒၣ်လၢကျဲဘၢၣ်တီၤန့ၣ် ပှၤစံၣ်လီၤဖဲန့ၣ်လၢာ်လံ, ပဝဲဒၣ်န့ၣ် ပကလဲၤလၢန့ၣ်ပၠံၤဒီးယၤဒီး, အဃိသတးန့ၣ်န့ၣ် ပကါဟးဂီၤဘျီဒု ပစံၣ်လီၤတြီဝဲဒၣ်ကါလၢကျဲကပၤန့ၣ်နီၤ, ဘျီဒုဒီးလီၢ်ခံကတၢၢ်လီၤဒုန့ၣ် ပထံၣ်ပတိၢ်နီၣ်ဒီးတံၤကါလီၤယၤဒီး ဖဲန့ၣ် မ့မ့ၢ်လၢတံၤတ့ၢ်ထ့အီၤဒုန့ၣ် အဝဲကနၣ်ထံဒၣ်က့ၤ, ဒီးဖဲမုၢ်ကၢၤ အတံၤအိၣ်ပတုာ်ဖဲန့ၣ်န့ၣ် အတံၤဘၣ်ထံၣ်ကါ မၤလိၤကါနီတခိၣ်လဲၣ်. အီ တံၤလၢတၢ်လီၢ်ခံတစဲးဖိမး ကါမၤလိၤကါတခိၣ်န့ၣ် အိၣ်တီၢ်လၢကျဲက့ၣ်နၢၣ်တၢ်လီၢ်ခံတစဲးဖိ, ပဝဲဒၣ်ဟီဒု ပဒီပုၢ်ဝဲၢ်မုၣ်သၢဂၤဟီဒုန့ၣ် ပအိၣ်ခိးကါဖဲမၤလိၤကါကပၤန့ၣ်လီၤ, ဖဲကါဟးဂီၤကပၤန့ၣ်လီၤ. သနာ်က့သ့ၣ်န့ၣ် ပအိၣ်ခိးတကဲလၢၤဘၣ်ဘျီဒု ပဟးကယီကယီကယီဘျီဒု ပဟဲတုၤလၢတၢ်မဲာ်ညါတစဲးဖိမး, ဖဲန့ၣ်မးပထံၣ်အတံၤကါဟဲပၢၢ်ထီၣ်လီၤယၤဒီးနီၤ. အီ ကကါန့ၣ်ဟီဧါ. မ့မ့ၢ်လၢတံၤတ့ၢ်ထ့အီၤဒုန့ၣ် အဝဲဆိကမိၣ်ထီၣ်ဝဲဒၣ် ဖဲမုၢ်ကၢၤဒီး ယဟးက့ၤနီၣ်ကါဖဲန့ၣ်လီၤဒီး ယပလီၢ်သးဆၢတ့ၢ်ကလာ်ဒီး အတံၤတ့ၢ်ထ့န့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်လၢအီၤ ဒီးမူခိၣ်စူၤမူခိၣ်လီၤ ဒီး အဝဲဘၣ်ဝံၢ်ပၠးဝဲဒၣ်အကါ အမဲာ်ကလၤခါန့ၣ် လဲၤစွံ စွံ စွံတခါန့ၣ်မးနီၤ, ဘၣ်ဝံၢ်ဝဲန့ၣ်လၢအမီလၢာ်လီၤ, လၢချ့ချ့လီၤမးနီၤ, မူခိၣ်စူၤတမီၢ်န့ၣ်ညါ. အီ အဃိသတးန့ၣ် ယတထံၣ်ချုးဘၣ်ဒၣ်လီၤဧါသ့နီၤ. တၢ်အီၣ်နၤအံၤသ့ၣ်န့ၣ် အဝဲနီၢ်ကါနၤအံၤသ့ၣ်န့ၣ် ပမ့ၢ်ဘၣ်တဲန့ၣ် အတုၤဖဲကျဲက့ၣ်နၢၣ်တလိၣ်န့ၣ်ဘျီဒုး အဝဲ ပျံၤတၢ်တစဲးစဲးဖိက့ယါဒီးနီၤ တၢ်တဂၤလီၤဒီး မူခိၣ်စူၤမူခိၣ်လီၤယါန့ၣ် အဝဲ တနီၤကွၢ်ဘၣ်က့ဘၣ်န့ၣ် ကဘၣ်မ့ၢ်ကန့ၣ်လီၤယါဒီးနီၤ အတံၤတ့ၢ်ထ့န့ၣ် အဝဲဆိကမိၣ်လီၤက့ၤအသးယါန့ၣ် အတံၤတ့ၢ်ထ့န့ၣ် စဲးနီၣ်ကဒီးအကါဂၢၢ်ဂၢၢ်ပူၤန့ၣ်လီၤ. ဒီးတၢ်စူၤတၢ်တခါအံၤညါန့ၣ် တဲဝဲဒၣ် စူၤညါန့ၣ် တပတုာ်လၢၤနီတထံၣ်လၢၤဘၣ်. စူၤညါန့ၣ် စူၤလၢအသံးအကါန့ၣ် အတံၤတ့ၢ်ထ့အကါမဲာ်ကလၤခးဘိၣ်လၢအဝံၣ်တၢ်တခါန့ၣ်မ့ၢ်နီၤ မနုၤဒ်လဲၣ် ကိးဝဲဒၣ် အတၢ်နီၣ်လဲၤခံဘိန့ၣ်မ့ၢ်နီၤ ဘၣ်ဝံၣ်သးနၤန့ၣ် ဝံၣ်ထီၣ်မးလီၤ. စွံးမးစွံး စွံးမးစွံးလီၤ. ဒီးဘၣ်နီၣ်ဝဲကါလၢမၢ်မၢ်ဖိန့ၣ်ယါဒီးနီၤ ကနီၣ်လၢချံချံအီၤဒီးနီၣ်တသ့ယ့ၢ်ဘၣ်. သနာ်က့သ့ၣ်န့ၣ် ဖဲဖဲန့ၣ်ဆၢကတီၢ်န့ၣ် တဲဝဲဒၣ် လၢတၢ်ဒီပုၢ်ဝဲၢ်မုၣ်သၢဂၤအကျါတဂၤန့ၣ် ကအံၣ်ကအိးထီၣ်ယါဒီး ဝ့ၢ်တကံၢ်ထီၣ်ညါ ဆါတၢ်ဒုး မၤတပ့ၢ်လၢၤဘၣ် ဆါတၢ်ဒုး တံၤဧၢ, ဝံသးစူၤနီၣ်ချံထီၣ်န့ၢ်ဝဲကါနီတစဲးဖိမး, လၢအံၤ လၢအံၤပနီၣ်မၤတပ့ၢ်လၢၤဘၣ် ဘၣ်ဒီးကိၢ်ဖျဲၣ်လီၤလၢနကါပူၤလီၤဧါသၢယါဒီး အတံၤတ့ၢ်ထ့နၤအံၤသ့ၣ်န့ၣ် မ့ၢ်ဧါ တၢ်ဖိဒိၣ်မုၣ်သ့ၣ်ဧၢ, အတံၤနီၣ်ချံထီၣ်လံနီၤ တံၤတ့ၢ်ထ့န့ၣ်နီၤ အဝဲ ကွၢ်လီၤတၢ်လၢအကါလီၢ်ခံ အကါမဲာ်ကလၤလီၢ်ခံတထံၣ်ဧိၤလီၤဒုန့ၣ် မ့ၢ်ကဲဃဲနီၤ ဒီပုၢ်ဝဲၢ်မုၣ်အခၢၣ်သးတဂၤန့ၣ် ဝ့ၤမူကံသးညါန့ၣ်နီၤ လီၤဂာ်ကၢ်သိးဒီး ပှၤကအိၣ်ဖျဲၣ်ဖိခါအံၤခါအံၤလီၤယါဒီး ဖဲန့ၣ်တံၤတ့ၢ်ထ့နၤအံၤသ့ၣ်န့ၣ် တၢ်စူၤတၢ်လီၤနၤအံၤသ့ၣ်န့ၣ် တကျၢၤလၢၤက့ဘၣ်နီၤ အဝဲနၤအံၤသ့ၣ်န့ၣ် ဘၣ်တီၣ်ထီၣ်အကါစပံးက့လီၤ. တံၤတ့ၢ်ထ့န့ၣ် တဲဒၣ်ယီၢ်လီၤဝဲဒၣ်ကါစပံးန့ၣ်နီၤ နီၣ်ဝဲဒၣ်ကါလၢတၢ်စူၤကျါန့ၣ် ထီၣ်တထံၣ်ဃီန့ၣ်လၢ80 90လၢန့ၣ်က့လီၤမ့ၢ်နီၤ ကနီၣ်ဝဲချ့မ့ၢ်န့ၣ်အီၤဒီး နီၣ်တဘူးလၢၤက့ဘၣ် တၢ်တၢ်စူၤညါန့ၣ်နီၤ ဒီးကလံၤဟဲဒီးမူခိၣ်စူၤ ဒီးအ fiber ဟီ carbon မနုၤလဲၣ် ယကိးတဘၣ်ဘၣ်နီၤ ဒီးအကါနီၣ်ဝံၣ်တခါန့ၣ်န့ၣ် ဝံၣ်သးညါန့ၣ် အဝဲကွၢ်ဝဲဒၣ်တချုးခံက့ဘၣ်နီၤ ကၢ်သိးကျဲန့ၣ် ဖျါရှဲထီၣ်တထံၣ် ကဒုလီၤတထံၣ် ဖျါရှဲထီၣ်တထံၣ်ထံၣ်ယါန့ၣ် မ့မ့ၢ်လၢအလီၢ်ခံအီၤဒုန့ၣ်နီၤ တၢ်ကိးပသူညါ ပဆါတၢ်ဒုး မၤတပ့ၢ်လၢၤဘၣ် ထူမၤဃာ်တၢ်တထံၣ်န့ၣ်နီၤ အတံၤတ့ၢ်ထ့နၤအံၤသ့ၣ်န့ၣ် အခံက့ၤအခိၣ်က့ၤလၢာ်လံယါဒီးနီၤ တၢ်ကကါအံၤဒီး အဝဲတလဲၤခီဖျိဘၣ်နီတဘျီက့ဘၣ်. သနာ်က့သ့ၣ်န့ၣ် အတံၤတ့ၢ်ထ့န့ၣ် အနၢ်ဟူဘၣ်ဝဲဒၣ်က့ ပှၤမ့ၢ်အိၣ်ဖျဲၣ်လီၤဖိလၢကါပူၤန့ၣ် ခီပညီန့ၣ် ကါတခိၣ်န့ၣ် လၤကံဂ့ၤ မၤထီၣ်အီၣ်ထီမ့ၢ်နီၤ စံးဘှါယ့ကဲထီၣ်ကဲထီယါဒီး အတံၤတ့ၢ်ထ့န့ၣ် နၢ်ဟူဘၣ်ကါန့ၣ်အဃိသတးန့ၣ် အတံၤတ့ၢ်ထ့န့ၣ် တဲဝဲဒၣ်လၢ တၢ်ဖိဒိၣ်မုၣ်ဧၢ, နမ့ၢ်ဘၣ်သးအိၣ်ဖျဲၣ်န့ၣ် အိၣ်ဖျဲၣ်လီၤဝံၤတ့ၢ်တ့ၢ်အီၤ, တဘၣ်လိၣ်အါနၢ်အတံၤနီတမံၤဘၣ်နီၤ, အိၣ်ဖျဲၣ်လီၤဟီ, တယံာ်တမီၢ်ဘၣ် ကတုၤလၢဝ့ၢ်ပူၤက့လီၤ. အတံၤတ့ၢ်ထ့န့ၣ် တဲဝဲဒၣ်တၢ်ဖိဒိၣ်မုၣ်လၢအကအိၣ်ဖျဲၣ်ဖိတဂၤန့ၣ် ဒ်န့ၣ်န့ၣ်လီၤ. မ့ၢ်အံၤဘျီဒုန့ၣ် အတံၤတ့ၢ်ထ့န့ၣ် အဝဲဆိကမိၣ်ထီၣ်ဝဲဒၣ်လၢ ကၢ်သိးဒီးအိၣ်ဖျဲၣ်ဘၣ်ဖိကညီအဂီၢ်န့ၣ် အဝဲကအိးထီၣ်တရါခွ့ၣ်ယါဒီးနီၤ, တရါလၢ အ့ၣ်ကူလံမၤလၣ်အတရါ, အ့ၣ်ကူလံမၤလၣ်သိၣ်မ့ၢ်နီၤ, တၢ်လၢတၢ်ထုကဖၣ်ဘၣ်ဃးဒီး အ့ၣ်ကူလံမၤလၣ်အတၢ်ဟီတရါ, အ့ၣ်ကူလံမၤလၣ်အသိၣ်န့ၣ်န့ၣ် မ့ၢ်ဘၣ်ဆၢထီၣ်ဒီး ပှၤအိၣ်ဖျဲၣ်ဖိတန့ၢ်ဘၣ်နီၤ, ပှၤအိၣ်ဖျဲၣ်ဖိကီမနုၤဒ်လဲၣ်န့ၣ်, ပှၤမ့ၢ်ရိးထီၣ် အ့ၣ်ကူလံမၤလၣ်သိၣ်န့ၣ်န့ၣ် ပှၤအိၣ်ဖျဲၣ်လီၤန့ၢ်တထံၣ်ဃီလီၤ. ပှၤဘၣ်တနီၤနီၤန့ၣ်ဟီဒုန့ၣ် ထုကဖၣ်သးကမဲာ်သးကမီၤထီၣ် အ့ၣ်ကူလံမၤလၣ်အသိၣ်လၢထံကျါမနုၤကျါလီၤဒုန့ၣ် လဲၤဒုးအီလီၤကွံာ် ပှၤမိၢ်ဒၢဝဲန့ၣ်လီၤဒုန့ၣ် ပှၤမိၢ်ဒၢဝဲန့ၣ် အိၣ်ဖျဲၣ်လီၤဘၣ်အဖိဘျ့ဘျ့ဆှီဆှီလီၤယါဒီးနီၤ. အတံတ့ၢ်ထ့နၤအံၤသ့ၣ်န့ၣ် အဝဲအန့ၢ်အဖိခံဂၤလၢာ်န့ၣ် အဝဲမၤဝဲဒၣ်ကန့ၣ်လီၤမး, လၢအမါဟၢဖၢဆါခါန့ၣ်နၤအံၤသ့ၣ်န့ၣ် အဝဲရိးအ့ၣ်ကူလံမၤလၣ်သိၣ်လဲၤလိၤယလီၤ. အဃိသတးဒီးအခါအံၤနၤအံၤသ့ၣ်န့ၣ် တံတ့ၢ်ထ့တဂၤ ဒီးနီၤ အသးလဲၤဝါဘၣ်အီၤကန့ၣ်ဘျီဒုဒီး ကၢ်သိးဒီးဖိဒိၣ်မုၣ်တဂၤအံၤ အိၣ်ဖျဲၣ်ဘၣ်ကညီအဂီၢ် သုတဘၣ်ကိးတၢ်ယံာ်ယံာ်တဂ့ၤအဂီၢ်န့ၣ် တံတ့ၢ်ထ့နၤအံၤသ့ၣ်န့ၣ် စးထီၣ်ရိးထီၣ်ဝဲဒၣ် အ့ၣ်ကူလံမၤလၣ်အသိၣ်န့ၣ်လီၤ. အ့ၣ်ကူလံမၤလၣ်အတၢ်ထုကဖၣ်ယါဒီး ဖဲန့ၣ် တံတ့ၢ်ထ့နီၣ်ကါတခီခီ ရိးထီၣ်ပၠး အ့ၣ်ကူလံမၤလၣ်သိၣ်တခီခီန့ၣ်လီၤ. တုၤလၢတံတ့ၢ်ထ့ရိးထီၣ် အ့ၣ်ကူလံမၤလၣ်အသိၣ်တၢ်ထုကဖၣ်ဘျီဒုန့ၣ် တဘျီညါအံၤ တၢ်ကိးပသူသီၣ်ထီၣ်လၢ ဟ့ ဘၣ်လံ, ဘၣ်လံ, ဘၣ်လံ. တၢ်သီၣ်ထီၣ်ယကန့ၣ်ဘျီဒုန့ၣ်နီၤ အတံၢ်တ့ၢ်ထ့နၤအံၤသ့ၣ်န့ၣ် ပၢ်ပတုာ်ဂ့ၤအတၢ်ထုကဖၣ်န့ၣ်လီၤ. မ့ၢ်ဘျီဒုန့ၣ်နီၤ တံၢ်တ့ၢ်ထ့န့ၣ် ကလဲၤဟီလဲၣ် တၢ်ဖိဒိၣ်မုၣ်, အိၣ်ဖျဲၣ်လံဧါ, အိၣ်ဖျဲၣ်လံဧါဟါ. ဖဲန့ၣ်တၢ်တတဲဆၢက့ၤအီၤတၢ်နီတမံၤဘၣ်, တၢ်တသီၣ်တသဲနီတမံၤလၢၤဘၣ်, တၢ်အိၣ်ညါဘှ့ၣ်ပြံကလး, ဒီးဖဲမုၢ်ကၢၤဒီးကိးပသူကိးပတီၤဒီး ဒီးဟၢဖၢဆိးဟၢဖၢဆါဒီးကုာ်လီၤသးလၢတၢ်လီၢ်ခံလဲၤလၢ်ဒီး, ဘၣ်မနုၤဃိလဲၣ် တံၢ်တ့ၢ်ထ့အီၤဒုန့ၣ် ဒ်အမ့ၢ်ပိာ်ခွါတဂၤအသိးန့ၣ်, အဝဲတကွၢ်လီၤတၢ်လၢအကါမဲာ်ကလၤလီၢ်ခံလၢၤက့ဘၣ်နီၤ, ခီပညီန့ၣ်, ဒ်န့ၣ်ပိာ်မုၣ်ကအိၣ်ဖျဲၣ်ဖိမ့ၢ်ဧါ, နမ့ၢ်ကွၢ်လီၤလၢ ကါမဲာ်ကလၤပူၤဒီးဖျါတဂ့ၤက့ဘၣ်မ့ၢ်ဧါနီၤ, အဃိသတးန့ၣ် တံၢ်တ့ၢ်ထ့န့ၣ် တကွၢ်လီၤတၢ်လီၢ်ခံနီတစဲးဘၣ်. နီၣ်ကါကွၢ်လၢတၢ်မဲာ်ညါလိၤလိၤဒီး နီၣ်ကါလၢအဆ့ၣ်ဆူၣ်ဆူၣ်ဘျီဒုန့ၣ်နီၤ, စးက့ၤဝဲဒၣ်ပိာ်မုၣ်ဖိသၢဂၤဒ်န့ၣ်န့ၣ်လီၤနီၤ. အဝဲစးဝဲဒၣ်တထံၣ်ဖဲတထံၣ်မးနီၤ, တၢ်ဖိဒိၣ်မုၣ်သ့ၣ် အိၣ်ဖျဲၣ်လံဟီ, ကလဲၤဟီလဲၣ်, အိၣ်ဖျဲၣ်လံဧါ, ကတုၤလီၤကတုၤလီၤနီၤ, ဘၣ်လိၣ်ကိးတၢ်နီတမံၤတဂ့ၤ, ပာ်ဆူၣ်သး ပာ်ဆူၣ်သး, ကလဲၤ အိၣ်ဖျဲၣ်လံဧါ, ဖိသၣ်တဟီၣ်ယၤ ဖိသၣ်တဟီၣ်ယၤ. အတံၢ်တ့ၢ်ထ့န့ၣ်နီၤ, ဘၣ်မနုၤဃိလဲၣ် အတၢ်လဲၤခီဖျိအိၣ်, အမါအိၣ်ဖျဲၣ်ခါန့ၣ် အမါအိၣ်ဖျဲၣ်လီၤဖိ ဟးထီၣ်လၢတၢ်ချၢတထံၣ်ဃီန့ၣ်, ဖိသၣ်န့ၣ်ဟီၣ်ငွဲလီၤမးနီၤ. ဖိသၣ်လၢတၢ်အိၣ်ဆူၣ်အိၣ်ချ့မ့ၢ်တအိၣ်ဘၣ်န့ၣ်ဟီဒုန့ၣ်, မ့ၢ်အလီၤအုးလၢအမိၢ်အထံဒၢလီၢ်ဧါမနုၤဒ်လဲၣ်မးနီၤ. မ့ၢ်ကဲထီၣ်သးဒ်န့ၣ်ဟီဒုန့ၣ် ပှၤဘၣ်သဝံးထီၣ်က့ၤမနုၤဒ်လဲၣ် ပှၤဘၣ်မၤဝဲဒ်လဲၣ်န့ၣ်, အတံၢ်တ့ၢ်ထ့နၤအံၤသ့ၣ်န့ၣ် အတၢ်လဲၤခီဖျိအိၣ်နီၤက့. အဃိသတးန့ၣ် တံၢ်တ့ၢ်ထ့န့ၣ် အဝဲဘၣ်ယိၣ်ဒၣ်လၢ တၢ်ဖိဒိၣ်မုၣ်တဂၤန့ၣ် အဂီၢ်ယံၤမးနီၤ. ဖိသၣ်အိၣ်ဖျဲၣ်ထီၣ်ခဲကီးဒီး မ့ၢ်ကသါတပၢၢ်ဘၣ်ဟီဧါ တဟီၣ်ဘၣ်န့ၣ်, နီၢ်ကစၢ်န့ၣ် ဖိသၣ်မ့ၢ်အိၣ်ဖျဲၣ်န့ၣ် ကဘၣ်ဟီၣ်တထံၣ်ဃီလီၤယၤဒီး အတံၢ်တ့ၢ်ထ့န့ၣ်တဲ, ကလဲၣ်, ဖိသၣ်တဟီၣ်ယၤ, ဖိသၣ်မ့ၢ်တဟီၣ်ဘၣ်န့ၣ် မၤကါအံၤ မၤကါန့ၣ်ယၤဒီးနီၤ. အဝဲတဲပၠးလဲၤလိာ် သနာ်က့သ့ၣ်န့ၣ် အတကွၢ်လီၤလၢတၢ်လီၢ်ခံဘၣ်. ဘၣ်မနုၤဃိလဲၣ်, ဘၣ်ယိၣ်လၢတၢ်ဖိဒိၣ်မုၣ်သၢဂၤန့ၣ် အကမဲာ်ဆှးက့ယၤဒီးနီၤ, ကွၢ်န့ၢ်ဝဲဒၣ်လၢပှၤသူးသ့ၣ်လၤကပီၤအဂီၢ်က့ယၤဒီး သနာ်က့သ့ၣ်န့ၣ်နီၤ, တၢ်တစံးဆၢအီၤ တၢ်တတဲဆၢက့ၤအီၤနီတမံၤလၢၤဘၣ်. အကါပူၤန့ၣ် လီၤဂာ်ဒ်သိးဒီး အိၣ်တီၢ်က့ၤအီၤတဂၤလီၤ. တုၤလၢအတံၢ်တ့ၢ်ထ့ပလၢၢ်ဘၣ်က့ၤတၢ်သ့ၣ်တဖၣ်အံၤမးဒီး တံၢ်တ့ၢ်ထ့န့ၣ်, ဖိဒိၣ်မုၣ်, ဖိဒိၣ်မုၣ်သ့ၣ်, ဖိဒိၣ်မုၣ်သ့ၣ်ဧၢ. တုၤလၢကိးကွၢ်ဝဲတထံၣ်ဝံၤတထံၣ် တၢ်တကိးဆၢအီၤနီတမံၤဘၣ်, တၢ်တတဲဆၢအီၤနီတမံၤလၢၤဘၣ်လီၤဒုန့ၣ်နီၤ, တံၢ်တ့ၢ်ထ့န့ၣ် ကွၢ်လီၤတၢ်လၢအကါ မဲာ်ကလၤအလီၢ်ခံ, ပှၤကွၢ်လီၤတၢ်လၢမဲာ်ကလၤအလီၢ်ခံတဘ့ၣ်န့ၣ်မးနီၤ. တုၤလၢတံၢ်တ့ၢ်ထ့ကွၢ်လီၤတထံၣ်န့ၣ် အကါလီၢ်ခံန့ၣ် ပှၤတအိၣ်နီတဂၤလၢၤဘၣ်. တထံၣ်ပှၤနီတဂၤလၢၤဘၣ်. ဖဲန့ၣ်မးဒီး တံၢ်တ့ၢ်ထ့န့ၣ်နီၤ, အခိၣ်ကဖီ နၢ်ကဖီ စုကံၢ်ထီၣ် ဆိးကံၢ်ထီၣ်တထံၣ်ဃီန့ၣ်နီၤ, တံၢ်တ့ၢ်ထ့တဂၤ ဟးဝ့ၤထီၣ်ဝဲဒၣ်အကါ အသရၣ်ခွံၣ်ဧါ ဟးဆီၣ်လီၤအကစဲးခွံၣ်ဧါ မ့ၢ်မနုၤဒ်လဲၣ်မးနီၤ, ဝ့ၤထီၣ်ဝဲဒၣ်တဂၤန့ၣ်, သနာ်က့သ့ၣ်န့ၣ် တံၢ်တ့ၢ်ထ့န့ၣ် အဝဲလဲၤဆီၣ်ဘၣ်ဝဲဒၣ် အစုန့ၣ် ညီနုၢ်ဝဲအိးထီၣ်ကနၣ် radio တၢ်ကစီၣ်သ့ၣ်ဟဲ ဒီးတၢ်ဘူၣ်တၢ်ဘါတၢ်ဟီတရါသ့ၣ်န့ၣ် ဟဲလၢ radio ပူၤတဘျီဘျီယဲန့ၣ်ဧါနီၤ. တံၢ်တ့ၢ်ထ့န့ၣ် အဝဲကနၣ်တၢ်ဟီတရါလၢ radio ပူၤက့ၤ လၢ ကါကစဲးပူၤက့ၤမးနီၤ. အဃိသတးန့ၣ် အဝဲပျံၤတၢ်လီၤဒုန့ၣ် အဝဲနီၣ်ဘၣ်တၢ်ဘူၣ်တၢ်ဘါလီၤဒုန့ၣ် အရိးထုကဖၣ်ထီၣ် သီခါတၢ်ဟီတရါတခီခီ, အစုနၤအံၤသ့ၣ်န့ၣ် ဟးကလၢာ်ကစဲးတခီခီဖဲန့ၣ်မးနီၤ. တံၢ်တ့ၢ်ထ့န့ၣ် ကပၢၤကန့ၢ်ထီၣ် ကပၢၤကန့ၢ်ခးလၢကါ အဲၣ်ယၤကိချံချံအကျါန့ၣ် ကပၢၤကန့ၢ်ယွၤတထံၣ်ဃီန့ၣ် အဝဲအိးထီၣ်အကါကစဲးတထံၣ်န့ၣ် အကါကစဲးန့ၣ် တသီၣ်ထီၣ်လၢကါကစဲးကလုၢ်ဘၣ်, ဟဲလၢတၢ်ကစီၣ်ဟီနၤ, ဟဲနၤအံၤသ့ၣ်န့ၣ် သီၣ်ရှဲရှဲတရှဲရှဲမးနီၤ. ဖဲန့ၣ် တုၤလၢကါ radio ဟဲတၢ်ကစီၣ်ဟဲဘျီဒုန့ၣ် လၢတၢ်ကစီၣ်ပူၤန့ၣ်နီၤ, တၢ်ကစီၣ်န့ၣ်တဲဝဲဒၣ်လၢ တနံၤညါအံၤန့ၣ် ဖဲဟါလီၤခီ 7 နၣ်ရံၣ်ဘျဲၣ်သ့ၣ်တဖၣ်န့ၣ်န့ၣ် 7 နၣ်ရံၣ်ဘျဲၣ်အဆၢကတီၢ်န့ၣ် ကါမၤလူၤကါတခိၣ် တဲဝဲဒၣ်ဒီးလၢၢ်ကပၤ တၢ်ဒူၣ်ကပၤလီၤဒုန့ၣ် ဖဲန့ၣ် ပှၤပိာ်မုၣ်သၢဂၤဃုာ်ဒီးကါကစိၤကါကစၢ်ခဲလၢာ်ခဲဆ့ သံတထံၣ်ဃီဖဲန့ၣ်လီၤ. မ့ၢ်ဘျီဒုန့ၣ် လၢပိာ်မုၣ်သၢဂၤအကျါန့ၣ် ပာ်ပၠးဒီးမိၢ်ဒၢတဂၤန့ၣ်လီၤ. ပွဲချင်းပြီး ကါဘျၢၣ်တထံၣ်ဃီန့ၣ် သံတထံၣ်ဃီဒီးကါကစိၤကါကစၢ်ဒီးစပယၤဒီး driver သ့ၣ် တထံၣ်ဃီန့ၣ်လီၤ. ယၤဒီးနီၤ တၢ်ကစီၣ်န့ၣ် သီၣ်ထီၣ်ဝဲဒၣ်ဒ်န့ၣ် ဖဲန့ၣ်နီၤ တုၤလၢအတံတ့ၢ်ထ့ နၢ်ဟူထီၣ်ဘၣ် တၢ်ကစီၣ်ဝဲအံၤဘျီဒုန့ၣ် တံတ့ၢ်ထ့န့ၣ် ဘၣ်ဂုာ်ကျဲးစၢးပၢၤက့ၤအသးတထံၣ်န့ၣ်နီၤ, ပာ်က့ၤအသးဂၢၢ်ဂၢၢ်ဘျီဒုန့ၣ် နီၣ်ချ့ထီၣ်ဒီးအကါတထံၣ်န့ၣ်နီၤ, မ့ၢ်အနီၣ်ကါချ့ထဲလဲၣ်ညါလဲၣ်ဒု တဲတဘၣ်လၢၤဘၣ်. ကိးညါဒံးနီၤ, တံတ့ၢ်ထ့နီၣ်ကါချ့ဖဲလဲၣ်ချ့ချ့ ဘၣ်ဆၣ်သနာ်က့သ့ၣ်န့ၣ် တဲဝဲဒၣ် က့ၤတုၤလၢ ကါဂ့းလၢအဝဲသ့ၣ်အိၣ်ပတုာ်ထဲးစံးကါဂ့းအလီၢ်န့ၣ်မ့ၢ်နီၤ, က့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်. သနာ်က့သ့ၣ်န့ၣ် တုၤလၢတံတ့ၢ်ထ့ စံၣ်လီၤလၢကါဖီလာ်လီၤဒုန့ၣ် တံတ့ၢ်ထ့တဂၤ မဲာ်ကျိၣ်နါကျိၣ်ဒီး ပှၤစးအီၤဒၣ် တန့ၢ်နီတဖျၢၣ်ဘၣ်. တံတ့ၢ်ထ့န့ၣ် ကတဲတၢ်မးန့ၣ် တဲတၢ်တထီၣ်လၢၤဘၣ်. အသကိးသ့ၣ်တဲအီၤ, ဟါ, ဘၣ်လဲၣ်တ့ၢ်ထ့, နဘၣ်မနုၤဒ်လဲၣ်, ကလဲၣ်ဟီလဲၣ်နတၢ်အံၤ. ဖဲန့ၣ်ပှၤစဲးဖိလၢတံတ့ၢ်ထ့အမါအိၣ် ဖိမါအိၣ်, ဖိမါသ့ၣ်ဟဲလူၤအီၤ, တံတ့ၢ်ထ့ အိၣ်တကၠိၢ်ဖိမးဒီး တံတ့ၢ်ထ့န့ၣ် နီၣ်လီၤက့ၤသးလီၤဒုန့ၣ် တဲပၠးက့ၤတၢ်ဘၣ်ဃးဒီး တိၢ်နီၣ်တၢ်လၢ ကျဲသ့ၣ်တဖၣ်န့ၣ်န့ၣ်လီၤ. အသကိးတဲအီၤ, အံၤအံၤ တ့ၢ်ထ့ဧၢ, နတသ့ၣ်ညါနီတစဲးယၤ, တနံၤညါအံၤဒီး ဖဲ 7 နၣ်ရံၣ်ဘျဲၣ်သ့ၣ်တဖၣ်န့ၣ်န့ၣ် မၢလူၤကါတဲာ်ဘၣ်ဒီး လ့ဒူၣ်ကပၤဘျီဒုန့ၣ်, ဖဲန့ၣ်ပှၤသံပွဲချင်းပြီး သံတထံၣ်ဃီဒီး ကါကစၢ်ကါကစၢ်ဒီး ပှၤဒိးတၢ်ဖိသၢဂၤတထံၣ်ဃီ ခဲလၢာ်လီၤန့ၣ် နတသ့ၣ်ညါနီတစဲးဧါ. သးတသ့ၣ်ညါဘၣ်ယၤဒီးနီၤ, သးလဲၤဆှၢပှၤအဆၢကတီၢ်န့ၣ် ဘၣ်လၢ 8 နၣ်ရံၣ်ဘျဲၣ် 9 နၣ်ရံၣ်, သး 8 နၣ်ရံၣ်ဘျဲၣ်တဖၣ်န့ၣ်လံ, သးဟးက့ၤန့ၣ် 9 နၣ်ရံၣ်ဘျဲၣ် ဘူးဒီးလၢနၣ်ရံၣ် 10 လံ. တနံၤညါအံၤန့ၣ် သးတကနၣ်ဘၣ်တၢ်ကစီၣ်ယ့ၢ်ဘၣ် မ့ၢ်ဘျီဒုန့ၣ် အတံတ့ၢ်ထ့န့ၣ် တနံၤညါအံၤန့ၣ် အဝဲတဟးက့ၤဝဲလီၤလၢအဂ့ၤပူၤယ့ၢ်ဘၣ်. အဝဲဟးတရံးတရံးတၢ်ဘျီဒုန့ၣ် အဃုပှၤကညီဘၣ်လီၤဒုန့ၣ် အဝဲလဲၤဆှၢပှၤကညီ direct လီၤ. အဝဲမ့ၢ်က့ၤအိၣ်ပတုာ်ဘၣ်ဖုးလၢ အကါဂ့ၤ လၢပှၤအိၣ်ခိးတဲးစံးအလီၢ်န့ၣ်န့ၣ် တၢ်ကစီၣ်ဝဲအံၤန့ၣ် အဝဲသ့ၣ်နၢ်ဟူလီၤနီၤ, လၢကျဲဘၢၣ်တီၤန့ၣ် တၢ်ကဲထီၣ်သးမနုၤဒုနုၤဒုလဲၣ်န့ၣ် အဝဲသ့ၣ်သ့ၣ်ညါတထံၣ်ဃီလီၤ. နာ်က့သ့ၣ်န့ၣ် တနံၤညါအံၤ ခီဖျိလၢတံတ့ၢ်ထ့တဂၤ တက့ၤနုာ်လီၤလၢကါဂ့ၤယ့ၢ်ဘၣ်, မ့ၢ်ဘျီဒုန့ၣ် အဝဲတကွၢ်တၢ်ကစီၣ် တကနၣ်တၢ်ကစီၣ်နီတထံၣ်ယ့ၢ်ဘၣ်အဃိသတးဒီး တံတ့ၢ်ထ့တဂၤ တသ့ၣ်ညါဝဲဒၣ်နီတစဲးဘၣ်လၢ ပိာ်မုၣ်သံသၢဂၤ ဒီးအဝဲတဂၤန့ၣ် မိၢ်ဒၢ ဒီးလၢဝဲ ကါကစၢ်ကါကစၢ်သ့ၣ်သံတထံၣ်ဃီဖဲန့ၣ် တံတ့ၢ်ထ့ တသ့ၣ်ညါချုးဝဲဒၣ်နီတစဲးဘၣ်န့ၣ်လီၤ. အဃိသတးဒီးတံတ့ၢ်ထ့န့ၣ် ဘၣ်တဲလၢ အဘူၣ်တီၢ်ဖးဂ့ၤညါ အဝဲဟးက့ၤပူၤဖျဲးထီၣ်ဘၣ်ဂ့ၤဂ့ၤဘၣ်ဘၣ်ယၤဒီးနီၤ, မ့မ့ၢ်ဘၣ်ဖုးနၤဒီးယၤသ့ၣ်ဒုး ယဆိကမိၣ်ပပၢၤပသးတန့ၢ်လၢၤဘၣ်. ပကယီၢ်ထီၣ်ဘၣ်ကါလံၤဘၣ်ဒီး ပကနီၣ်ဘၣ်ကါဘၣ်သ့ၣ်သ့ၣ် ပကါကတကျၢၢ်ဒီး ပကသံပိာ် တၢ်ဒီပုၢ်ဝဲၢ်မုၣ်သၢဂၤန့ၣ်အခံဖဲန့ၣ်က့လီၤနီၤ. မၤကဒီးလၢခံတနံၤ ဂီၤခီဆၢကတီၢ်န့ၣ်နီၤ, ဘၣ်တၢ်ဟးက့ၤတွံၢ်ထုးလီၤကါ မၢလူၤကါတခိၣ်န့ၣ်လၢ ဝၤစီၤယိၣ်မးနီၤ, ဘၣ်ဟးက့ၤယူၤလီၤဒီး crane, ဘၣ်ဟးက့ၤတွံၢ်ဒီးကါ ပှၤဟးက့ၤတီဝဲဒၣ်လၢ ကါဖးဒိၣ်အလီၢ်ခံန့ၣ်, ဖဲန့ၣ်မးတံတ့ၢ်ထ့န့ၣ် ထံၣ်ဘၣ်က့ၤအံၤအံၤ မ့ၢ်ဝဲနီၤ, ကါတခိၣ်အံၤတၢ် အဘ့အီၤဒီးပိၢ်ဖး ဒီးပှၤနီၣ်ကါအလီၢ်အမဲာ်ညါတလိၣ်န့ၣ်အီၤဒီး မဲာ်ကလါဖျိမးနီၤ, မ့ၢ်လီၤဒုန့ၣ် သ့ၣ်ဒ့နုာ်လီၤပၠး, ဒ်သိးဒီးသ့ၣ်ဒ့ဝၢ်လီၤဖျိအလီၢ်ဖးလဲၢ်တဆူမးနီၤ. ဘၣ်ထံးဆူၣ်တမီၢ်အံၤဒုး တသံဘၣ်အိၣ်ကသ့ဝဲလဲၣ်. တၢ်ဟဲက့ၤတွံၢ်ဃီၤကါန့ၣ် ဖဲအဝဲသ့ၣ်ဟးထီၣ် taxi အကျဲက့ၣ်နၢၣ် ဖဲန့ၣ် ဝၤစီၤယိၣ် ပှၤဘှီကါယိၣ်ဖးဒိၣ်ယၤဒီးနီၤ. အတံတ့ၢ်ထ့ တုၤလၢအထံၣ်ကါမၢလူၤကါတခိၣ်အံၤဘျီဒုန့ၣ် တံတ့ၢ်ထ့ထံၣ်တမှံၤထီၣ်က့ၤ တၢ်ဒီပုၢ်ဝဲၢ်မုၣ်သၢဂၤန့ၣ် အမဲာ်သၣ်က့နီၤ. တံတ့ၢ်ထ့န့ၣ် သးကညီၤဘၣ်အဝဲသ့ၣ်က့ က့ၤဆိကမိၣ်ထီၣ်က့ၤန့ၣ် တၢ်လီၢ်ဃၢၤ အဝဲသ့ၣ်ဒီပုၢ်ဝဲၢ်မုၣ်သၢဂၤအံၤနီၤ ကါတဲာ်သံလံန့ၣ်မးန့ၣ် အဝဲသ့ၣ် ကလဲၤဒုးအိၣ်ဖျဲၣ်အနီၢ်ကအိၣ်ဖျဲၣ်ဖိတၢ်ဂ့ၢ်အံၤန့ၣ် တသ့ၣ်ညါလီၤသးလၢအသံဒံးဘၣ်ဘၣ်ဒီး အဝဲသ့ၣ်ဂုာ်ကျဲးစၢး တၢ်လဲၤတၢ်က့ၤန့ၣ်လီၤမးနီၤ, တၢ်တိာ်တၢ်ပညိၣ်န့ၣ်ဘၣ်ဒီး အဝဲသ့ၣ်စဲးမၤဝဲဒၣ်ရုၢ်ရုၢ်လီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်န့ၣ် တဲဒၣ်တဘျီတခီၣ်န့ၣ် ပှၤမ့ၢ်လ့ၣ်ထီၣ်လ့ၣ်လိၤဖဲန့ၣ်နီၤ တၢ်ဒီပုၢ်ဝဲၢ်မုၣ်သၢဂၤန့ၣ် ဒီးတၢ်ဘိၣ်တၢ်စၢၤဒီးခိၣ်မီၤဂၤဘ့ၣ်ဂၤဘ့ၣ် ကိးအိၣ်ပတုာ်ပှၤကါ တြီပှၤကါ မးမးလီၤယၤဒီးနီၤ. သနာ်က့သ့ၣ် ခီဖျိလၢပှၤသ့ၣ်ညါ ပှၤသ့ၣ်ညါဘၣ်လၢအတံၤတ့ၢ်ထ့သ့ၣ်အိၣ်တဆီလံအဃိသတးဒီး ကါကစၢ်တဂၤအံၤတဂၤဂ့ၤ မ့ၢ်ထံၣ်တၢ်ဒီပုၢ်ဝဲၢ်မုၣ်သၢဂၤ အိၣ်ခိးတြီဝဲသ့ၣ်ကျဲ အိၣ်ခိးကိးပတုာ်အဝဲသ့ၣ်ကါနၤအံၤသ့ၣ်န့ၣ် မတၤတဂၤကါတခိၣ်မး အိၣ်ပတုာ်န့ၢ်အဝဲသ့ၣ်တဘူၣ်လၢၤဘၣ်န့ၣ်လီၤ. သနာ်က့သ့ၣ်န့ၣ် တဘျီခါ ပှၤလၢအိၣ်ပတုာ်ဘၣ်န့ၢ်အဝဲသ့ၣ်ဟီဒုန့ၣ် မ့ၢ်မတၤတဂၤလဲၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤန့ၣ် ယကျိးထံက့ၤတၢ် ယတဲပျၢ်က့ၤတၢ်လၢပှၤကညီကျိာ်အံၤန့ၣ် လီၤဖျဲၣ်လီၤဟိမ့ၢ်အိၣ် ကမူးကမၣ်မ့ၢ်အိၣ်န့ၣ် ဝံသးစူၤ ကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.